ဒီပုၢ်ဝဲၢ်ကညီဖိကိးဒံကိးဂၤဒဲး, မိၢ်ပၢ်ဖံဖု ခိၣ်နၢ်သရၣ်သမါတံၤသကိးဒီးဖိဒိၣ်ကၢ်လံၤ ကိးဒံကိးဂၤဒဲး, ဒီပုၢ်ဝဲၢ်လၢကွၢ်ယတၢ်ကစီၣ်ဒီးတၢ်ပဲာ်ထံနီၤဖး, ဒီးတချုးလဲၤလၢတၢ်ကစီၣ်ဒံးဘၣ် အဲၣ်ဒိး ဘိးဘၣ်သ့ၣ်ညါတဲထွဲက့ၤတၢ်ကစီၣ် ကိၢ်ကိၢ်လၢၤလၢၤအခံတစဲးဖိနီၤ, ပှၤဆှၢန့ၢ်ယၤ video တဘျုးဂၤညါ, တဲဝဲဒၣ်သးကနၣ်တပၢၢ်ဘၣ်လၢယိၤကျိာ်, ဘၣ်ဆၣ်သနာ်က့ ယထံၣ်လၢသရၣ်ဒဲနံၤအတၢ်ကစီၣ်န့ၣ် လီၤတံၢ်လီၤဆဲးလီၤ. ဘၣ်ဃးလၢ မ့ၣ်ပိၢ်လၢအပိၢ်ထီၣ်လၢ အဝဲဒၣ်တၢ်မၤဘူၣ်မၤပှဲၤဖးဒိၣ် လၢ งานกาชาด လၢအူဖးန့ၣ်, ယဆိကမိၣ်သးလၢတၢ်ကစီၣ်မ့ၣ်ပိၢ်ထွဲန့ၣ် သရၣ်ဒဲနံၤအခီဒီး ကဟဲပာ်ဖျါထီၣ်ဝဲဒၣ် update ဝဲဒၣ်လီၤ. လဲၤကွၢ်လၢသရၣ်ဒဲနံၤအတၢ်န့ၣ် ကလီၤတံၢ်လီၤဆဲးဝဲ, ယဲဒၣ်ဃီဒီး ယပိာ်ထွဲ တပိာ်ထွဲဘၣ်ဘၣ်မး မ့ၢ်တဲလိၤလိၤ, ကနၣ်ဃီၤတုၤလၢတၢ်ကစီၣ်မ့ၢ် update ထီၣ်သးတစဲးဖိ တၢ်ဂ့ၢ်တၢ်ကျိၤ ဖျါစဲထီၣ်တစဲးဖိဒီး ယကဟဲပဲာ်ထံနီၤဖးက့ၤ, တနံၤညါလၢတၢ်ကစီၣ်ကလီၤတၢ်ခီ ပမ့ၢ်လဲၤကွၢ်လၢယိၤတၢ်ကစီၣ်လၢ အလဲၤလၢလီၤ, လၢထံဆၢကီၢ်ဆၢတၢ်ကစီၣ်သနာ်က့ နီၤ ဘၣ်ဆၣ်သနာ်က့ တဂီၤညါအံၤခီ အဲၣ်ဒိးဟဲတဲတၢ်ကစီၣ်တခါနီၤ ဒီပုၢ်ဝဲၢ်, အဟံးန့ၢ်ဝဲဒၣ်လၢ สุทธิชัย live ဘၣ်တၢ်ပာ်ဖျါထီၣ်အီၤလၢ မံခ့အံၤနီၤ, ပကတဲမးလၢ မံခ့အံၤ Asia တၢ်ကစီၣ်သန့ လၢမ့ၢ်ကီၢ်စၢဖှိၣ်အတၢ်ပာ်ပနီၣ် တၢ်ပာ်ဖျါထီၣ်နီၤ အဝဲၤလီၢ်ခိၣ်သ့ၣ် အပှၤမၤသကိးတၢ်အိၣ်စ့ၢ်ကီးလၢဝ့ၢ်ဘီကီးပူၤ ယူၤဝဲဒၣ်အမံၤလၢ UNODC ဘၣ်ဃးဝဲဒၣ်လၢ အတၢ်တြီဆၢဝဲဒၣ်တၢ်စုဆူၣ်ခီၣ်တကးဒီးကသံၣ်မူၤဘှီးသ့ၣ်တဖၣ်နီၤ. တၢ်ကစီၣ်ခိၣ်တီန့ၣ် ကွဲးလီၤဝဲ ပယီၤမ့ၢ်ပှၤလၢအသူၣ်ပ့ၤအါကတၢၢ်လၢဟီၣ်ခိၣ်ချၢလီၤ. မုၢ်မဆါတနံၤညါအံၤ ပယီၤမ့ၢ်ပှၤလၢအသူၣ်ပ့ၤ ဒီးထုးထီၣ်ပ့ၤအါကတၢၢ်လၢဟီၣ်ခိၣ်ချၢလီၤ. အတၢ်ကစီၣ်အခီၣ်ထံးတဲဝဲဒ်န့ၣ် ခီဒုး မ့ၢ်အမ့ၢ်တုၤလဲၣ် တမ့ၢ်တုၤလဲၣ်, ယဆိကမိၣ်သးမ့တမ့ၢ်ဘၣ်န့ၣ် တၢ်ကစီၣ်တခါတဟဲပာ်ဖျါထီၣ်ဝဲဘၣ်. လၢပူၤကွံာ်န့ၣ် လၢကီၢ်ကၠီၣ်တဲၣ်တကပၤအံၤ အိၣ်စ့ၢ်ကီးအနံၣ်တဆံတဆံဘျဲၣ်လၢအပူၤကွံာ် ဘၣ်တၢ်လဲၤမၤဟးဂီၤကွံာ်အီၤစးထီၣ်လၢဒူသဝီခိၣ်နၢ်ဒီးသုးဒီးပၢၤကီၢ်သ့ၣ်တဖၣ်ပိာ်ထီၣ်လီၢ်ခံ လဲၤမၤဟးဂီၤဝဲပှၤပံၤကျိးသ့ၣ်တဖၣ် လၢကစၢၢ်ကလိကျါ ခဲခါအံၤတအိၣ်လၢၤဘၣ်, တအိၣ်လၢၤဘၣ်, မ့ၢ်အိၣ်သနာ်က့ အိၣ်ခူသူၣ်ခူလွံၢ်က့ၤ ပူၤစဲးပူၤမှဲးကန့ၣ်လီၤ. ဘၣ်ဆၣ်သနာ်က့ ခဲခါအံၤအဝဲက့ၤအါထီၣ်ဝဲဒၣ်လၢကီၢ်ပယီၤတကပၤ ခီဖျိလၢမတၤဒုဃိလဲၣ်, တၢ်ကစီၣ်စံးဝဲဒၣ်လၢမ့ၢ်လၢ เศรษฐกิจ မ့ၢ် မုၢ်ကျိၤဝဲၤကွာ်တဘၣ်ဘျိးဘၣ်ဒါဘၣ်အဃိ, ဒီးပှၤ sanction ကီၢ်ပယီၤန့ၣ် ထံကီၢ်အဘ့ၣ်အါအဃိ, အခီၣ်ထံးန့ၣ် ပဆိကမိၣ်သးလၢပှၤသူၣ်ပ့ၤန့ၣ် တၢ်ကစီၣ်တဲဝဲကလုာ်ဒူၣ် အါတက့ၢ်လၢအအိၣ်လၢ ကီၢ်ပယီၤပူၤ လၢအိၣ်လၢတၢ်လီၢ်လၢချံ တၢ်လီၢ်လၢခုၣ်သ့ၣ်ပှၢ်အလီၢ်, ပတပှ့ၤဘၣ်ပှၤမံၤပှၤသၣ်ဒ်နုၤဘၣ်နီၤ, ကလုာ်ဒူၣ်ဖဲလဲၣ်တဒူၣ်ပတတဲဘၣ်, ပဆိကမိၣ်သးလၢပစူၣ်ကယီကယီကသ့လီၤ. ဘၣ်ဆၣ်သနာ်က့ တဲဝဲဒၣ် တၢ်ဃုသ့ၣ်ညါကွၢ်ဝဲဒၣ်လီၤတံၢ်လီၤဆဲးန့ၣ် ပယီၤပဒိၣ်နၤဧၢ အိၣ်လၢတၢ်လီၢ်ခံ, ဒီးမ့ၢ်စ့ၢ်ကီးတၢ်ဟဲနုာ်အကျိၤအကျဲဖးဒိၣ်တဘိ လၢပယီၤပဒိၣ်ကပှ့ၤအါထီၣ်ဝဲဒၣ် တၢ်စုတၢ်ကဝဲၤသ့ၣ်တဖၣ် ဒီးတၢ်တဘျုးမံၤ အဝဲဒၣ် สหประชาชาติ အတၢ်ပာ်ဖျါ ပကတဲမးလၢ UNODC အတၢ် report တၢ်ပာ်ဖျါ စံးဝဲဒၣ်ဒ်အံၤ, ပယီၤပဒိၣ်လၢအပၢတၢ်ခါအံၤမ့ၢ် အဝဲဒၣ်သိ တၢ်ဟဲနုာ်သ့ၣ်တဖၣ်န့ၣ် အဝဲခံတခါန့ၣ် မ့ၢ်ဝဲဒၣ်တၢ်မၤကၤပံၤ ဒီးတၢ်လၢအကမၣ်ဝဲဒၣ်တၢ်သိၣ်တၢ်သီတၢ်ဘျၢ တဘျုးမံၤ တၢ်လဲၤတၢ်ဆါ တၢ်ပှ့ၤတၢ်ဆါလၢတလၢာ် တၢ်ခိတၢ်သွဲလၢထံဂၤကီၢ်ဂၤဘၣ် ကၠီခူသူၣ်ခူလံာ် အဓိကအဒိၣ်ကတၢၢ်ဒုးတဲဝဲဒၣ်ပ့ၤမ့ၢ် ဒီး တၢ်ဃုသ့ၣ်ညါတခါအံၤ ပာ်ပနီၣ်ဝဲတဲဝဲဒၣ် ဃုသ့ၣ်ညါပံၤလၢကီၢ်ပယီၤပူၤ 2024, ဃုသ့ၣ်ညါ တဲဝဲဒၣ် တၢ်ဃုသ့ၣ်ညါန့ၣ် အဆၢဖျါထီၣ်ဝဲဒၣ်ဒ်အံၤ, တၢ်သူၣ်ပံၤ, တၢ်ထုးထီၣ်ပံၤ, ဒီးတၢ်ဆါပံၤ ထီကတၢၢ်ဝဲဒၣ်လၢ စးထီၣ်မ့ၢ်တခီမ့ၢ်န့ၣ် တအိၣ်ဘၣ်. အဝဲဒၣ်ထိၣ်သတြီၤထီၣ်ညီအသးလၢ Afghanistan အကီၢ်လၢအဝဲသ့ၣ်မၤကၤပံၤသူၣ်ပံၤ, ပကတဲမၤဒ်န့ၣ်နီၤ. တနံၣ်ညါအံၤ ဘၣ်တၢ်ကရၢၢ် ခါမၣ်ဆ့ၣ်တယၢၢ်ပာ်စၢၤဝဲဒၣ်ပယီၤ ကီၢ်ပယီၤန့ၣ် ကထုးထီၣ်ဝဲဒၣ်ပံၤအညၣ်ထံၣ်, ထဲလၢပံၤအညၣ်ထံၣ်န့ၣ်နီၤ, တုၤလၢပှၤကွဲးဝဲဝံၤ ပှၤက့ၤဖီဝဲ ပှၤမၤဒ်လဲၣ်တထံၣ်ဘၣ်နီတဘျီဘၣ်. ဘၣ်ဆၣ်ထံၣ်ဘၣ်လၢ တုၤလၢအညၣ်ထံၣ်ဒုးထံၣ်ဘၣ်မး. အဝဲန့ၣ်တဲဝဲဒၣ် ကထုးထီၣ်ဝဲန့ၢ်တုၤလၢ 1,000 တၢ်, တၢ်လၢ 1,000 တၢ်န့ၣ် တမ့ၢ် 1 တၢ်ဘၣ်နီၤ. တကထိန့ၣ် ယိၤကိးဝဲဒၣ် 1 တၢ်, အဝဲဒၣ်အကထိ အကထိတကထိဒီး အကထိ 10 မး ပကတဲမးဒ်န့ၣ်, မ့ၢ်တကးဘၣ် အကထိ 10 မ့ၢ်တကးဘၣ်, အခီပညီ 1,000 တၢ်န့ၣ် အကံလိအကၠီ တကထိ, ပှၤတဲတၢ်ခါအံၤ ဘံဘူဒိၣ်မးနီၤ. မ့ၢ်ကိးလၢကၠီၣ်တဲၣ်ကျီ 1,000 တၢ်ဒီးနၢ်ပၢၢ်နီၤ. အဝဲအံၤ ပတဲမးတမ့ၢ်လၢအကံလိတကထိဘၣ် အကံလိ အကထိ 10 10 န့ၣ် ပှဲၤထီၣ်ဝဲဒၣ် 10, အစး 10 မး. ပကတဲဒီးဘၣ်အကထိ 10, အကထိ 20, ကထိ 30, ပှဲၤထီၣ်ဝဲအစး 10, တၢ်စှၤမိၢ်သးကနၣ်ဘၣ်. ပှၤကၠီၣ်တဲၣ်ကွဲးတၢ်ခါ ယကိးက့ၤဘူးတဘၣ်ဘၣ်ဃီ တကတီၢ်သးဆိဘၣ် ဝံသးစူၤလီၤနီၤ ဒီပုၢ်ဝဲၢ်နၢ်ပၢၢ်လီၤ. အဃိန့ၣ် တၢ်လၢအကဒုးကဲထီၣ်ဝဲကသံၣ်ကပၤသ့ၣ်တဖၣ်န့ၣ် မ့ၢ်ဝဲဒၣ်တၢန့ၣ် heroin, ခံန့ၣ် ကသံၣ်ကသ့ၣ်, သၢ ယါအံၤ, တၢ်လၢပံၤန့ၣ် အမၤတၢ်သ့ဒိၣ်မး နကွၢ်သူပံကလၤလီၤ ဘၣ်ဆၣ်သနာ်က့ ပှၤက့ၤပှဲၤက့ၤဖီဝဲန့ၣ် ကဲထီၣ်ဝါဟါကလၤ မၤဝဲဒၣ်သ့ ဒီးလၢအကျါန့ၣ် မ့ၢ်ဒၣ်တၢ်သူဝဲဒၣ်လၢ ကသံၣ် လၢတၢ်ဆါဟံၣ် မ့ၢ်ဂ့ၤနီၤ လၢသုးအကျါ ဒ်သိးပှၤဘၣ်ဒိဘၣ်ထံးသ့ၣ်တဖၣ်ကိးဝဲဒၣ်လၢ morphine သ့ၣ်တဖၣ်နီၤ ပှၤဆဲးဝဲဒ်သိးလၢကီးတၢ်ဆါကကဲ တနီၤနီၤဆဲးဒီး သံဒီးအိၣ်က့ ဘၣ်ဒိမ့ၢ်နးတစၢန့ၣ် အဝဲန့ၣ်မ့ၢ်ပံၤအတၢ်ကဲဘျုးခီဒုးအဖးဒိၣ် နာ်က့ပှၤတသိဝဲဒၣ်လၢအတၢ်ကဲဘျုးတကပၤဘၣ်. သိဝဲဒၣ်လၢတၢ်မၤဟးဂီၤထံဖိကီၢ်ဖိ တၢ်မၤဟးဂီၤပှၤထံပှၤကီၢ် ဒီးတၢ်ဖှီၣ်တၢ်ယာ်န့ၣ်လီၤ. ဒီးတၢ်ကဲထီၣ်တၢ်လီၤပျံၤလီၤဖုးလၢ နီၢ်ကစၢ်တၢ်အိၣ်ဆူၣ်ချ့အဂီၢ် အဝဲဒၣ်မ့ၢ်ပံၤ အဘျုးဖှိၣ်ဖးဒိၣ် ဘၣ်ဆၣ်ပှၤသိဝဲလၢတၢ်ကဲဘျုးထဲတစဲးလီၤ. နကသိကြီတန့ၢ်ဘၣ်လၢတၢ်ကဲဘျုးကဲဖှိၣ်လၢကသံၣ်ကပၤန့ၣ် ကသံၣ်သရၣ်ဖးဒိၣ် doctor မ့ၢ်တဟ့ၣ်လီၤ အမံၤမ့ၢ်တဆဲးလီၤမံၤဘၣ် ကသံၣ်သရၣ် nurse သ့ၣ်တဖၣ် ပှၤတဆဲးန့ၢ်နၤဘၣ်နီၤ. အဃိန့ၣ် ယအဲၣ်ဒိးတဲကျၢၤတံၢ် report ကညီတၢ်ကစီၣ်တခါအံၤအံၤလီၤနီၤ. ပယီၤပဒိၣ်န့ၣ် န့ၢ်ဘျုးဝဲဒၣ်လၢတၢ်သူၣ်ပံၤ ဒီးတၢ်ထုးထီၣ်ဆါပံၤ မ့ၢ်တမၤဝဲလၢအနီၢ်ကစၢ်ဖျါဖျါဘၣ်ဆၣ်သနာ်က့ အဝဲအိၣ်ဒီးတၢ်ဟဲနုာ်အဒိၣ်ကတၢၢ်လၢ တၢ်ထုးထီၣ်မၤကၤပံၤန့ၣ်လီၤ. ဒီး ခဲခဲအံၤန့ၣ် ပကထံၣ်စ့ၢ်ကီးနီၤ အဝဲဆီၣ်သနံးဝဲဒၣ်ကိးကၣ်အခိၣ်တဂၤလၢ တၢ်ကစီၣ်တဲဝဲဒၣ်လၢလဲၤကူစါအသးလၢခူမံၤ လၢတရူးအကီၢ် ဟဲက့ၤဘၣ်ဘၣ် အဝဲဒၣ်န့ၣ်မ့ၢ် ပယီၤကမၢတရူးဖီၣ်တံၢ်န့ၢ်အီၤ ပတသ့ၣ်ညါဘၣ် တနီၤနီၤတဲဝဲဒၣ်လၢတရူးဖီၣ် တၢ်ကစီၣ်တနီၤနီၤန့ၣ် တနီၤနီၤတဲဝဲဒၣ်လၢအိၣ်တဆူၣ်ဘၣ် ယါဘျါသး တညီဘၣ် တဘျါဒံးဘၣ်. ဘၣ်ဆၣ်လၢတၢ်ကစီၣ်အနီၢ်အသံးလၢဟဲထီၣ်တဘျုးကပၤန့ၣ် တဲဝဲဒၣ် တရူးန့ၣ် တအဲၣ်ဒိးဝဲဒၣ်လၢ ကိးကၣ်အသုးခိၣ်ဖးဒိၣ်တဂၤအံၤ ဟးက့ၤဘၣ်လၢကီၢ်ပယီၤဘၣ်. ဘၣ်မတၤဒ်လဲၣ် အဝဲအဲၣ်ဒိးဝဲဒၣ် ဆီၣ်သနံးဝဲဒၣ်ကိးကၣ်အသုးသ့ၣ်တဖၣ်လၢ တၢ်လီၢ်လၢသုသ့သုထီၣ်န့ၢ်ဝဲဒၣ်ပယီၤအတၢ်လီၢ်န့ၣ်န့ၣ် ဟ့ၣ်လီၤကဒါက့ၤပယီၤပဒိၣ်န့ၣ် အဝဲဒၣ်မ့ၢ်တၢ်ဒိးတကဲး ဒီးအါန့ၢ်န့ၣ်န့ၣ် တရူးမ့ၢ်ဂ့ၤ ပယီၤပဒိၣ်မ့ၢ်ဂ့ၤန့ၣ် အိၣ်ဒီးတၢ်ချၢၣ်ချဲဘၣ်အီၤ ဆိကမိၣ်ဝဲဒီးပာ်ဒ့ၣ်ပာ်ကမၣ်ဝဲဒၣ် လၢ NUG အတၢ်ဆီၣ်ထွဲမၤစၢၤတၢ်ထီဒါပယီၤပဒိၣ်န့ၣ် အတၢ်မၤစၢၤဟဲဝဲဒၣ်လၢကိးမုၢ်နုာ်တကပၤ, ဘၣ်ဆၣ်သနာ်က့ အတၢ်ခံတခါအတၢ်အုၣ်သးတအိၣ်နီတမံၤဘၣ်, အိၣ်ဒၣ်တၢ်ဝဲပဲာ်ထီၣ်တၢ်ကမၣ်ဒ်န့ၣ်လီၤ. အဃိန့ၣ် တၢ်မ့ၢ်မၤသးယဲ NUG ဒ်နးဝဲတစဲးဖိယၤနီၤ, ဘၣ်ဆၣ်သနာ်က့ အဝဲသ့ၣ်တဖၣ်ဂုာ်ကျဲးစၢး ဟူးဂဲၤလဲၤကိးလီၤ တၢ်ဂဲၤထံဂဲၤကီၢ်နီၤ. တၢ်ကစီၣ်တခါလၢဟးထီၣ်ဝဲဒၣ် ဘၣ်ဃးလၢကသံၣ်မူၤဘှီးလၢ အခီၣ်ထံးန့ၣ် ပကနၢ်ဟူထဲလၢဝးလီၤမ့ၢ်ယၤ လၢအထုးထီၣ်ကသံၣ်ကပၤ heroin ကသံၣ်ကသ့ၣ်လၢတြီဃီၤလၢယိၤကီၢ်လၢ ဟီၣ်ခိၣ်ဒီဘ့ၣ်န့ၣ် ခါခါအံၤန့ၣ် အဝဲဖျါထီၣ်ဘျးစဲမးလၢပယီၤပဒိၣ်န့ၣ် အိၣ်လၢတၢ်လီၢ်ခံဒီး မ့ၢ်ဝဲတၢ်ဟဲနုာ်အကျိၤဖးဒိၣ်တဘိလၢအဝဲသ့ၣ်တဖၣ်အဂီၢ်န့ၣ်လီၤ. ခီမ့ၢ်တကိးပျးဝဲ မ့ၢ်နၢ်ဟူတၢ်ကစီၣ်ဒီးမ့ၢ်ထံၣ်န့ၢ်တၢ်မ့ၢ်တၢ်တီအါနီၣ်အံၤဒီး ဒီပုၢ်ဝဲၢ် ဒုးနၢ်ပၢၢ်အါထီၣ်လိာ်သး အဝဲဒၣ်န့ၣ်စံးဘျုးဒိၣ်ကတၢၢ်န့ၣ်လီၤ. အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤဒီပုၢ်ဝဲၢ်ကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.